စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးလီၤ. တနံၤညါအံၤလၢတၢ်တဆိကမိၣ်အပူၤကစၢ်ယွၤ ဆိၣ်ဂ့ၤယၤ ဒီးဟ့ၣ်ခွဲးဟ့ၣ်ယာ် ဟ့ၣ်မုၢ်ဟ့ၣ်သါယၤ ဒီးယဒိးန့ၢ်ဘၣ်ခွဲးယာ်လၢဆီထံၣ်သီတၢ်အိၣ်ဖှိၣ် အိၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဃိသတး တၢ်ဘျုးဒိၣ်မးလီၤ. ဒ်န့ၣ်အသိးသ့ၣ်နီၣ် စံးဘျုးဘၣ်စ့ၢ်ကီး သရၣ်ဒိၣ်ဒီးအမၢသ့ၣ်တဖၣ်လၢ ယတံၤသကိးသ့ၣ်တဖၣ်လၢအသ့ၣ်နီၣ်ယၤ ဒီးအဝဲဟ့ၣ်ခွဲးဟ့ၣ်ယာ်အဃိသတးန့ၣ်လီၤ. တနံၤညါအံၤမ့ၢ် တၢ်ဂ့ၢ်ခိၣ်တီဖိလၢယအဲၣ်ဒိးတဲန့ၣ်မ့ၢ်ဝဲဒၣ်တၢ်ညီညီဖိတခါလီၤ. ပဝဲခဲလၢာ်ပသ့ၣ်ညါလီၤ. တၢ်ဂ့ၢ်ခိၣ်တီဖိဝဲန့ၣ်မ့ၢ်ဝဲဒၣ်မၤတၢ်န့ၣ်လီၤ. ပဝဲခဲလၢာ်ပအိၣ်ဒီးတၢ်ဖံးတၢ်မၤသ့ၣ်တဖၣ်အဃိသတးဒီး ဘၣ်သ့ၣ်သ့ၣ် ပမ့ၢ်တဲလၢမၤတၢ်န့ၣ် ကတဲကလီၤဆီတုၤလၢပဝဲပဂီၢ်တမ့ၢ်ဘၣ်. ဘၣ်ဆၣ်မနုၤန့ၣ် ပလိၣ်ဆိကမိၣ်က့ၤတဘျီတခီၣ်လၢပတၢ်အိၣ်မူပူၤအဃိသတးဒီး ယသးအိၣ်ပာ်ဖျါထီၣ်တၢ်ဂ့ၢ်ဖိသ့ၣ်တဖၣ်န့ၣ်လီၤ. ပဝဲခဲလၢာ် လံာ်စီဆှံဖိလၢ ယဃုထၢတံၢ်ဃာ်လၢတၢ်ကစီၣ်အံၤအဂီၢ်န့ၣ်မ့ၢ်ဝဲဒၣ် ကတိၢ်ဒိအဆၢဒိၣ် 6 ဆၢဖိ 6 တုၤ 8 န့ၣ်လီၤ. ယအဲၣ်ဒိးသးအိၣ်ပာ်ဖျါထီၣ်လီၤ. မ်ပကကနၣ်သကိးတက့ၢ်. ပှၤလၢအကၢၣ်တဖၣ်ကြၢးမၤန့ၢ်တၢ်မၤလိတမံၤလၢ တၢၣ်ဧိၤတြၤဧိၤအတၢ်အိၣ်မူအကျဲန့ၣ်လီၤ. အဝဲသ့ၣ်အပှၤခိၣ်ပှၤနၢ်မ့ၢ်ဂ့ၤ, အပှၤအဒိၣ်မ့ၢ်ဂ့ၤ, အပှၤပၢအီၤမ့ၢ်ဂ့ၤတအိၣ်ဘၣ်. ဘၣ်ဆၣ်ဖဲတၢ်ကိၢ်ခါန့ၣ် ပာ်ဖှိၣ်အတၢ်အီၣ်ဒီး အိၣ်ကတဲာ်ကတီၤအသးလၢတၢ်ဂိၢ်ခါအဂီၢ်လီၤ. ပနၢ်ပၢၢ်ခဲလၢာ်လီၤ. လၢကစၢ်ယွၤတ့လီၤ မုၢ်နံၤနွံသီအတီၢ်ပူၤန့ၣ် ဃုသီန့ၣ် အဝဲမၤဝဲတၢ်မၤ ဒီးအိၣ်ဘှံးအိၣ်သါဝဲလၢလၢခံကတၢၢ်မုၢ်အိၣ်ဘှံးနံၤန့ၣ်လီၤ. အဃိသတးဒီးတၢ်အိၣ်ဘှံးအိၣ်သါန့ၣ် မ့ၢ်တၢ်ဂ့ၤတခါလီၤ. ဘၣ်ဆၣ်မနုၤန့ၣ် တၢ်အိၣ်ဘှံးအိၣ်သါအါတလၢကဲၣ်ဆိးန့ၣ် လီၤဂာ်ဒ်သိး တၢ်မၤယံာ်မၤနီၢ်သး ဒီးတၢ်ကၢၣ်တၢ်ကျူသ့ၣ်တဖၣ် ဒ်ပှၤကညီအန့ဆၢၣ်အသိးကဲလီၤသ့န့ၣ်လီၤ. ဖဲစိၤအခၢၣ်သး medieval time န့ၣ် AD ကစၢ်ယ့ၣ်ၡူးခရံာ် သံဝံၤအလီၢ်ခံ AD 600 န့ၣ် Catholic ဖှံထံအတၢ်အိၣ်ဖှိၣ်န့ၣ် ပာ်ဖျါထီၣ်ဝဲတၢ်ဒဲးဘးအဒိၣ်အယိာ်နွံမံၤန့ၣ်လီၤ. ကိးဝဲလၢ seven deadly sin န့ၣ်လီၤ. ဖဲယဖးဘၣ်လံဝဲအခါန့ၣ် တၢ်ဂ့ၢ်ဖိနွံခါလၢအကဆှၢပှၤဆူ တၢ်သံ ဒီးလၢလရာ်န့ၣ် မ့ၢ်ဝဲဒ်အံၤန့ၣ်လီၤ. အဝဲသ့ၣ်မ့ၢ်ပာ်ဖျါထီၣ်ဝဲ ပၤဘၣ်သ့ၣ်တဖၣ် Pope သ့ၣ်တဖၣ် ပာ်ဖျါထီၣ်ဝဲဒ်အံၤလီၤ. တၢ်ပာ်ထီၣ်ထီသး, တၢ်သးကွံ, တၢ်သူၣ်ကတၢသးကတၢ, တၢ်သူၣ်က့ၣ်သးကါ, တၢ်အီၣ်လုၢ်ကိအီလုၢ်ကပၤ, ဒီးတၢ်သးဒိၣ်သးဖျိးလၢလၢခံကတၢၢ်န့ၣ်မ့ၢ်ဝဲတၢ်ကၢၣ်တၢ်ကျူန့ၣ်လီၤ. အဃိသတးဒီး ဖဲန့ၣ်အဆၢကတီၢ်န့ၣ် ပာ်ဝဲတၢ်ကၢၣ်တၢ်ကျူလၢတၢ်ဒဲးဘးတခါလၢပကတုၤဆူလရာ်န့ၣ် မ့ၢ်တၢ်လီၤဆီလီၤ. ဘၣ်ဆၣ်မနုၤန့ၣ် ကစၢ်ယ့ၣ်ၡူးခရံာ်တစံးပှၤလၢ ပမ့ၢ်ကၢၣ်ဒီးပတဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. အဝဲန့ၣ်ဒုးပကဘၣ်နၢ်ပၢၢ်ဃာ်လီၤ. ဘၣ်ဆၣ်မနုၤန့ၣ် တၢ်ကၢၣ်တၢ်ကျူန့ၣ် ပပာ်အီၤဒ်သိးတၢ်ဖှံဖှံညီညီတခါအသိးတမ့ၢ်ဘၣ်. ပကဘၣ်ပာ်အီၤဒ်သိးတၢ်ဃၢဃၢတခါ, တၢ်လၢပကဘၣ်ဒိသူၣ်ပာ်သးတခါန့ၣ်လီၤ. လၢပတၢ် ပပှၤကညီအကျိာ်စ့ၢ်ကီး ပပှၤကညီ တၢ်အိၣ်သး သ့ၣ်တဖၣ်အပူၤစ့ၢ်ကီးန့ၣ် တၢ်ကၢၣ်တၢ်ကျူန့ၣ် ကိးဝဲဒ်သိးသ့ၣ်မ့ၢ်နီၤ, ကိးဝဲအမျိုးမျိုး, တၢ်ကၢၣ်တၢ်ကျူမ့ၢ်ဂ့ၤ, တၢ်ထူတရူးမိၢ်တဃၣ်, ကၢၣ်ဒူၣ်အထံထွးလီၤနီၤ, ဃၢသံစူၤသံ, ဟးဃၢဃၢမၤဃၢဃၢ, ပှၤသးဟ့တၢ်ဖံးတၢ်မၤ, အီၣ်မံၤအီၣ်မံၤတဂီၤတသီၣ်, ဒီးတၢ်ကတိၤအဖျၢၣ်ဒ်သိးပအိၣ်အသိးန့ၣ် ပူသ့ၣ်တဖၣ်လၢအမ့ၢ်စီၤကၢၣ်အပူသ့ၣ်တဖၣ် တၢ်ဒ်န့ၣ်စ့ၢ်မ့ၢ်န့ၣ် ညီနုၢ်ပကနၣ်ဘၣ်န့ၣ်လီၤ. အကတိၤ ပမ့ၢ်ဖးကွၢ်လၢ တၢ်ကတိၤ လံာ်ကတိၤဒိ အဆၢဒိၣ် 6 န့ၣ် ပကထံၣ်ဘၣ်တၢ်ကတိၤဖျၢၣ်လၢအမ့ၢ် ပှၤကၢၣ်ဖိန့ၣ် ပာ်ဝဲ 17 ဘျီလီၤ. အဝဲန့ၣ်မ့ၢ်စီၤပၤစီၤၡလိၤမိၣ်အတၢ်သိၣ်တၢ်သီအဖိခွါ လၢ ဖျါလၢတအိၣ်ဒီးတၢ်ခူဖံးခူမၤကဲၣ်ဆိးန့ၣ် ပကထံၣ်လီၤ. အဝဲစးထီၣ်ဝဲလၢ ယဖိခွါဧၢ, ယဖိခွါဧၢ ဒီးမၤလိာ်ဝဲန့ၣ်လီၤ. ပမ့ၢ်ကွၢ်လံာ်ကတိၤဒိန့ၣ် ပနီၤဖးအီၤသ့သၢကပတီၢ်လီၤ. ယအဲၣ်ဒိးနီၤဖးလၢဖံးဖိသၢဖျၢၣ်လီၤ. ဖံးအဆိကတၢၢ်တခါန့ၣ် မ့ၢ်ဝဲဒၣ် principles လၢမ့ၢ်ဝဲတၢ်သိၣ်တၢ်ဘျၢသ့ၣ်တဖၣ်လီၤ. ဖဲန့ၣ်တပတီၢ်အပူၤန့ၣ် စီၤပၤၡလိၤမိၣ်န့ၣ် အဝဲဟ့ၣ်ဝဲတၢ်သိၣ်တၢ်ဘျၢလၢအဖိခွါ, အဖိခွါကဘၣ်မၤဒ်အံၤ, တဘၣ်မၤဒ်န့ၣ်တဂ့ၤ. ဒီးခံပတီၢ်ဒီးဖံးဝဲန့ၣ်မ့ၢ်ဝဲဒၣ် Proverbs တၢ်ကတိၤဒိလီၤ. တၢ်ကတိၤဒိဟ့ၣ်ဝဲဒ်သိး ပှၤကူၣ်ဘၣ် ပကကဲထီၣ်တၢ်ပှၤကူၣ်ဘၣ်ကူၣ်သ့, ဒီးပှၤမၢသ့ၣ်တဖၣ်န့ၣ် အတၢ်လီၤဆီသ့ၣ်တဖၣ် အဝဲပာ်ဖျါထီၣ်လီၤ. သၢခါတခါန့ၣ်မ့ၢ်ဝဲဒၣ် precepts, precepts အဝဲန့ၣ်မၤသး ကျင့်ဝတ်, အဝဲအံၤန့ၣ်ဒုးတမ့ၢ်ဝဲ အဝဲ စီၤပၤစီၤၡလိၤမိၣ်ကွဲးဝဲ, ဘၣ်ဆၣ်မနုၤဘၣ်တၢ်က့ၤပာ်ဖှိၣ်အီၤလၢစီၤပၤဃံးစကံယၤအစိၤ, ဒီးအပှၤသ့ၣ်တဖၣ်က့ၤပာ်ဖှိၣ်ဒီး က့ၤဒုးကဲထီၣ်ဝဲလံာ်, ဒီးလံာ်ကတိၤဒိတဘ့ၣ်အံၤန့ၣ် ပကထံၣ်န့ၣ်လီၤ. အဃိသတးဒီးလၢအပတီၢ်အဆိကတၢၢ်တခါလၢ principle အပူၤန့ၣ် အဝဲပာ်ဖျါတ့ၢ်ဝဲအဖိခွါဒီးဟ့ၣ်ပလီၢ်တ့ၢ်ဝဲနးနးယါယါ ပဝဲပှၤခရံာ်ဖိသ့ၣ်တဖၣ် မ်ပသုတကဲလီၤပှၤကၢၣ်ကုကၢၣ်ကျူန့ၣ် ပကထံၣ်ဘၣ်န့ၣ်လီၤ. အဃိသတးဒီးလံာ်စီဆှံပာ်ဖျါအသိးန့ၣ် တၢၣ်ဧိၤတြၤဧိၤ တအိၣ်န့ၣ် အဝဲသ့ၣ်မ့ၢ်ပှၤလၢအခုဖံးခုမၤလီၤ. အဃိသတးဒီး တၢ်နီၤဖးတၢတခါန့ၣ်မ့ၢ်ဝဲ ပအဲၣ်ဒိးကွၢ်လိသကိး, ပကမၤကွၢ်လိသကိးတၢၣ်ဖိသ့ၣ်တဖၣ်န့ၣ်လီၤ. အဃိသတးဒီးတၢ်လၢတၢၣ်န့ၣ် အဝဲလီၤဆီဒိၣ်မးလၢပသ့ၣ်ညါခဲလၢာ်လီၤ. အဝဲန့ၣ်န့ၣ်မ့ၢ်တၢ်ဆၣ်ဖိကီၢ်ဖိထဲတကလုာ်လၢအမၤန့ၢ်မၤနၢၤတၢ်, ဆၣ်ဖိကီၢ်ဖိပှၤကစၢ်ယွၤတ့လီၤအကလုာ်ကျါန့ၣ် ပှၤကညီန့ၣ် မၤန့ၢ်မၤနၢၤတၢ်လၢ တၢ်ကူၣ်လဲၤမၤကၤမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤလီၤ. ဒ်န့ၣ်အသိးလီၤ တၢၣ်ဧိၤတြၤဧိၤသ့ၣ်တဖၣ်စ့ၢ်ကီး အဝဲသ့ၣ်မူစ့ၢ်ကီး မ့ၢ်ပှၤလၢအမၤနၢၤတၢ်လၢအတၢ်အိၣ်မူန့ၣ် ပကထံၣ်ဘၣ်လီၤ. ပမ့ၢ်ကွၢ်လၢ တဘၣ်တဲလၢအနီၣ်ဂံၢ်ဒံး ပမ့ၢ်ကွၢ်လၢအကလုာ်မ့ၢ်နီၤ အမျိုးအစားန့ၣ် တၢ်န့ၣ်အိၣ် 12,000 ကလုာ်လီၤ. ဒီး 12,000 ကလုာ်ဒီး ပမ့ၢ်ကွၢ်လၢအနီၣ်ဂံၢ်နီၣ်ဒွးအီၤန့ၣ် နတၢ်စံးဝဲလၢအိၣ် 1 quadrillion နီၤ 1 quadrillion န့ၣ် အဝဲလီၤဂာ်ဒီး 10 မ့ၢ်နီၤ 10 အလီၢ်ခံန့ၣ် ဝးအိၣ် 15 ဖျၢၣ်နီၤ သုညအိၣ် 15 ဖျၢၣ်န့ၣ် ပကထံၣ်ဘၣ်လီၤ. အဃိသတး အဝဲအနီၣ်ဂံၢ်နီၣ်ဒွးန့ၣ် အါထဲလဲၣ်န့ၣ် ပှၤကညီတကကွဲၢ်န့ၣ် sorry တၢ်တကကွဲၢ်န့ၣ် ပှၤကညီအိၣ်တဂၤ အဃိသတး ပမ့ၢ်ထိၣ်ကွၢ်ဒွးကွၢ်လၢအတယၢၢ်မ့ၢ်နီၤ ပမ့ၢ်ထိၣ်ကွၢ်န့ၣ် ပှၤကညီန့ၣ် ခဲလၢာ်န့ၣ် ပာ်ဖှိၣ်န့ၣ် အတယၢၢ်ကစှၤန့ၢ်ဒံးတၢ်ခဲလၢာ် ပာ်ဖှိၣ်န့ၣ်လီၤ. ဖဲန့ၣ်အမဲာ်ညါန့ၣ် တၢ်လၢတၢ်သ့ၣ်တဖၣ်န့ၣ် အဝဲသ့ၣ်မူတူၢ်ထံတူၢ်ကီၢ်နီၤ တူၢ်ထံတူၢ်ကီၢ်ထဲလဲၣ်န့ၣ် အဝဲသ့ၣ်မူ တၢ်ထဲတဖျၢၣ်လၢတတူၢ်ပူၤန့ၣ်မ့ၢ်ဝဲဒၣ် Antarctica ဒီးတၢ်ဂၤအံၤန့ၣ် အဝဲသ့ၣ်မူတူၢ်ခဲလၢာ်လီၤ. လၢန့ၣ်အမဲာ်ညါ အဝဲသ့ၣ်မူတူၢ်ပူၤစ့ၢ်ကီးလၢပျီ ပကိးလၢမူပျီမ့ၢ်နီၤ လၢလါအဖီခိၣ် လၢ 2014 နံၣ်အဆၢကတီၢ်န့ၣ် ပှၤလဲၤကိးဝဲ တၢ်ဃိးကလုာ်မ့ၢ်နီၤ တၢ်ဃိးကလုာ်လၢလါအပူၤ ဒီးပှၤမၤကွၢ် research သ့ၣ် ပတၢ်ဃုထံသ့ၣ်တဖၣ်န့ၣ် မၤကွၢ်ဝဲန့ၣ် ပထံၣ်ဘၣ်လီၤ. အဃိသတး အဝဲသ့ၣ်မူန့ၣ် မ့ၢ်တူၢ်ထံတူၢ်ကီၢ် ဒီးအဝဲသ့ၣ်မူအတၢ်အက့ၢ်အစီအရူၢ်အသဲးလၢခံတခါန့ၣ် မ့ၢ်ဝဲဒၣ် ဒုးအိၣ်ထီၣ်တၢ်မ့ၢ်နီၤ protective အဝဲသ့ၣ်မူဒုးအိၣ်ထီၣ်တၢ်ဒ်လဲၣ်န့ၣ် ပမ့ၢ်ကွၢ်လၢအဟံၣ်မ့ၢ်နီၤ ပှၤကညီကျိာ်ဒုးပကိးလၢဘျၢၣ်သ့ၣ်တဖၣ်မ့ၢ်နီၤ ပမ့ၢ်ကိးလၢ တၢ်အထၢတၢ်အသွံ တခါခါလဲၤကသ့အီၤလီၤ ဘျၢၣ်မ့ၢ်နီၤ ဘျၢၣ်အဝဲန့ၣ်ညါပူၤန့ၣ် အဝဲန့ၣ်ပကထံၣ်ဘၣ်လၢ လီၤဂာ်ဒ်သိးဝ့ၢ်ဖးဒိၣ် ပှၤကညီအဝ့ၢ်ဖးဒိၣ်မ့ၢ်နီၤ အိၣ်လၢကျဲသ့ၣ်တဖၣ်မ့ၢ်ဂ့ၤ အိၣ်လၢဟံၣ်သ့ၣ်တဖၣ်မ့ၢ်ဂ့ၤ လၢဖိသၣ်သ့ၣ်တဖၣ် အဒံၣ်သ့ၣ်တဖၣ် ကဖးထီၣ်အလီၢ်မ့ၢ်ဂ့ၤ တၢ်အီၣ်တၢ်ဖံး တၢ်အီၣ်တၢ်အီသ့ၣ်တဖၣ် ကရၤလီၤဝဲ လၢကစူးရိပာ်ဖှိၣ်ဃာ်ဝဲတၢ်လီၢ်သ့ၣ်တဖၣ် အိၣ်ခဲလၢာ်ခဲဆ့န့ၣ် ပကထံၣ်လီၤ. အဃိသတးဒီး တၢ်ဖိစံးစှၤဘ့ၣ်န့ၣ် ဒုးကဲထီၣ်တၢ်အဘ့ၣ်လၢအကကွဲၢ်သ့ၣ်တဖၣ်သ့အသိးန့ၣ် လၢ colony မ့ၢ်နီၤ colony န့ၣ်မ့ၢ်ဝဲဒၣ်မ့ၢ်ကဘျၢၣ်လီၤ ဘျၢၣ်အဒိၣ် super colony ကိးဝဲနီၤ တၢ်လီၢ်အဝဲန့ၣ်န့ၣ် တဘျီတခီၣ်န့ၣ် ပကထံၣ်ဘၣ်လၢတၢ်အါန့ၣ် 300 ကကွဲၢ်န့ၣ် ပထံၣ်ဘၣ်လီၤ. အဃိသတးဒီး တၢ်အါထဲလဲၣ်ဂ့ၤထဲလဲၣ်ဂ့ၤ လံာ်စီဆှံပာ်ဖျါဝဲဒ်အံၤလီၤ. အဝဲသ့ၣ်မ့ၢ်တအိၣ်ဒီးအပှၤအဒိၣ်မ့ၢ်ဂ့ၤ အပှၤပၢတၢ်မ့ၢ်ဂ့ၤ အပှၤခိၣ်ပှၤနၢ်မ့ၢ်ဂ့ၤဘၣ် လီၤဆီလီၤ. ဘၣ်ဆၣ်မ့ၢ်န့ၣ် အဝဲသ့ၣ်မ့ၢ်အိၣ်ဒီးကျိၤကျဲလၢကဖံးမၤတၢ် အဒိန့ၣ် နတၢ်ဖံးတၢ်မၤ ယတၢ်ဖံးတၢ်မၤန့ၣ် အဝဲသ့ၣ်မ့ၢ်အမူဒါသ့ၣ်တဖၣ်အိၣ်လီၤ. တၢ်နီၤပၤမုၣ် တၢ်နီၤပၤမုၣ်န့ၣ် အဝဲအတၢ်ဖံးတၢ်မၤန့ၣ် ကဆံးထီၣ်ပှၤထီၣ် ဒီးအဝဲန့ၣ်န့ၣ် ဒိၣ်န့ၢ်ပှၤမီၢ် ဒီးအဝဲန့ၣ်ပှၤကဟုကယာ်တဂၤ ပှၤဒီသဒၢတံၢ်ဃာ်အီၤလီၤ. အဝဲတၢ်ဖံးတၢ်မၤ ပမ့ၢ်ကွၢ်လၢတၢ်သုးဖိသ့ၣ်တဖၣ်န့ၣ် အိၣ်တကလုာ် အဝဲသ့ၣ်မ့ၢ်န့ၣ် အနီၢ်ကစၢ်ဒိၣ် အနီၢ်ကစၢ်ဒိၣ်ဒီး ကဟးကွၢ်ဝဲပှၤတၢ်ဖံးတၢ်မၤ ပှၤလၢတၢ်လၢအတၢ်ဖံးတၢ်မၤတၢ်န့ၣ် အဝဲမၤသံဝဲတဘျီဃီလၢ အဝဲသ့ၣ်မ့ၢ်န့ၣ် ဒိၣ်အိၣ်ဒီးအဂံၢ်ဘါဆူၣ်အဃိသတး အဆူၣ်စၢ်မနုၤန့ၣ် အဆူၣ်စၢ်မနုၤန့ၣ်အိၣ်လီၤ. လၢခံတကတီၢ်န့ၣ်မ့ၢ်ဝဲ တၢ်မၢဖိမ့ၢ်နီၤ တၢ်တၢ်မၢဖိ တၢ်တၢ်မၢဖိန့ၣ် အါတက့ၢ်န့ၣ်မ့ၢ်ဝဲဒၣ် ပိာ်မုၣ် တၢ်လၢအပိာ်မုၣ်သ့ၣ်တဖၣ်လီၤ. ဒီးအဝဲသ့ၣ်မ့ၢ်န့ၣ်ဘၣ် အတၢ်ဖံးတၢ်မၤန့ၣ်ဘၣ် လုၢ်အီၣ်လုၢ်အီပှၤဂၤ ဒီးဘၣ်မၤကဆှဲကဆှီတၢ် ဘၣ်ပာ်ဖှိၣ်ပာ်တံၢ်တၢ်နီၤ အတၢ်မၤအါဒိၣ်မးလီၤ. လၢခံကတၢၢ်တခါန့ၣ်မ့ၢ်ဝဲဒၣ် ပိာ်ခွါတၢၢ်လီၤ. ပိာ်ခွါတၢၢ်ဒုန့ၣ် အဝဲအတၢ်ဖံးတၢ်မၤန့ၣ်ဒု တလီၤကွၢ်လိဘၣ်ဘၣ်နီၤ. ဘၣ်မနုၤလဲၣ်န့ၣ် အဝဲန့ၣ်န့ၣ် အတၢ်မၤထဲတခါန့ၣ်မ့ၢ်ဝဲဒၣ် ဘၣ်လုၢ်လီၤသးဒီး နီၢ်ပၤမုၣ် ဝံၤဒီးအဝဲသ့ၣ်မ့ၢ်တၢ်မၤကတၢၢ်လီၤ. အဃိသတးဒီး ဘၣ်သ့ၣ်သ့ၣ် ပတၢ်အိၣ်မူပူၤန့ၣ် ပှၤတဂၤနီၢ်နီၢ်အတၢ်အိၣ်မူပူၤန့ၣ် ဆိကမိၣ်သးလၢတၢ်ဖံးတၢ်မၤအဝဲတခါလီၤ. အတၢ်မၤ ဒီးလၢခံဒီးတရိးတသိးဒီး ဘၣ်ဆူၣ်ဆူၣ် တၢ်ဟးဂူာ်ဟးဂီၤန့ၣ် ပကထံၣ် မ်ပသုတမ့ၢ် တၢ်အိၣ်မူလၢအဆူအီၤပာ်အီၤကလီကလီန့ၣ် ပကဘၣ်တိၢ်နီၣ်ပာ်သးန့ၣ်လီၤ. ဒီးပမ့ၢ်ကွၢ်လၢခံတဘျီန့ၣ် တၢ်သ့ၣ်တဖၣ်န့ၣ် မၤတၢ်တပယူာ်ဃီထီဘိန့ၣ်လီၤ. ဒီးအဝဲသ့ၣ်မ့ၢ်န့ၣ်အိၣ်ဒီးအဆၢကတီၢ်သ့ၣ်တဖၣ် မံဆၢကတီၢ် အီၣ်ဆၢကတီၢ် မၤဆၢကတီၢ် တရံးဝ့ၤဝီၤဒၣ်လၢအတၢ်ဖံးတၢ်မၤအဝဲန့ၣ်ပူၤလီၤ. ဒီးအဝဲသ့ၣ်မ့ၢ်န့ၣ် တအိၣ်ဒီးလါလဲဘၣ်. ပမ့ၢ်ကွၢ်န့ၣ် တသးလီဝဲ promotion မ့ၢ်နီၤ လၢကမၤန့ၢ်အလီၢ်အလၤသ့ၣ်တဖၣ်ဝဲ တမုၢ်လၢ်ဝဲဘၣ်, တလိၣ်လၢပှၤစံးဘျုးစံးဖှိၣ်စံးပတြၢၤဘၣ်. ဒီးအဝဲသ့ၣ်မ့ၢ်အတၢ်ပာ်သူၣ်ပာ်သးစ့ၢ်ကီးအပူၤစ့ၢ်ကီး တတြူာ်က့ၤဆူအလီၢ်ခံဘၣ်. တၢ်လၢကဘၣ်မၤဝဲန့ၣ်မၤဝဲလီၤ. ဒီးတကးဒံးဘၣ် အဝဲတအိၣ်ဒီးတၢ်သူၣ်ဒိၣ်သးဖျိးဒီးတၢ်သးကါလီၤအသးဒီး တၢ်လဲၤတၢၣ်ဘၣ်လိာ်အသးနီၤ တဘၣ်လီၢ်ဘၣ်စးသ့ၣ်တဖၣ်စ့ၢ်ကီးတအိၣ်ဘၣ်. ဒ်န့ၣ်အသိးလီၤ ပဝဲပှၤကညီသ့ၣ်တဖၣ်လၢပတၢ်အိၣ်မူပူၤန့ၣ် ဒ်သိးတၢ်အိၣ်တြၤအိၣ်သ့ၣ်တဖၣ်အသိးန့ၣ် ပကဘၣ်မၤယွၤအတၢ် လၢပတသးလီဘၣ်တၢ်လါလဲအပူၤ တၢ် return back တၢ်လၢကမၤန့ၢ်က့ၤ တၢ်အလုၢ်အပှ့ၤသ့ၣ်တဖၣ် တၢ်အပှ့ၤသ့ၣ်တဖၣ်န့ၣ် မ်ပသုတမုၢ်လၢ်တဂ့ၤ ပကမၤတၢ်ဒ်သိးတၢ်အိၣ်တြၤအိၣ်သ့ၣ်တဖၣ်အသိးန့ၣ် ပကဘၣ်မၤသပှၢ်န့ၣ်လီၤ. ပမ့ၢ်ကွၢ်လၢအ့းဖ့းစူးအဆၢဒိၣ် 6 အဆၢဖိ 6 တုၤ 7 န့ၣ် ပာ်ဖျါထီၣ်ဒံးလီၤ. တမ့ၢ်ဘၣ်ဒ်ပှၤလၢအမၤတၢ်လၢပှၤကညီကထံၣ်, ဒီးဘၣ်သူၣ်ဘၣ်သးအီၤအဂီၢ်အသိးန့ၣ်ဘၣ်. မ့မ့ၢ်လၢသုသးဒီဖျၢၣ်ညါန့ၣ် မၤတၢ်ဘၣ်ကစၢ်ယွၤအသးဒ်ခရံာ်အကူၣ်တဖၣ်အသိးန့ၣ်တက့ၢ်. ပကဘၣ်မၤတၢ်ဒ်အကူၣ်အပှၤအသိး ပတဘၣ်မုၢ်လၢ်တၢ်နီတမံၤဘၣ်န့ၣ် ပကဘၣ်ပာ်သူၣ်ပာ်သးလီၤ. ဒီးတၢ်အကံၢ်အစီအရူၢ်သဲးလၢခံတခါန့ၣ်မ့ၢ်ဝဲဒၣ် အဝဲသ့ၣ်မူန့ၣ် ဆီၣ်ထွဲလိာ်သး, ဆီၣ်ထွဲလိာ်သး မၤစၢၤလိာ်အသးန့ၣ် ပကထံၣ်လီၤ. ဒီးအဝဲသ့ၣ်မူမၤစၢၤလိာ်သးဒ်လဲၣ်န့ၣ် တၢ်လၢတၢ်န့ၣ်မ့ၢ်နီၤ အဝဲန့ၣ်န့ၣ် ဘူၣ်အီၣ်လုၢ်ဘူၣ်အီ ဆၣ်ဖိကီၢ်ဖိသ့, ဘၣ်သ့ၣ်သ့ၣ် ပကဆိကမိၣ်ပှၤကညီန့ၣ် ထဲ ဆးဖိကိာ်ဖိတကလုာ်လၢအမူအသါအိၣ်လၢဘူၣ်အီၣ်ဘူၣ်အီပှၤသ့, ဘၣ်ဆၣ်မနုၤန့ၣ် တၢ်စ့ၢ်ကီးဘူၣ်တၢ်သ့, farmer ပေါ့နော်, ပကတဲလၢလယ်သမားအပုံစံန့ၣ် အဝဲလယ်သမား အဝဲဘူၣ်ဝဲတၢ်မနုၤအဒူဖိလဲၣ်န့ၣ် ကိးဝဲလၢ ဆးဖိကိာ်ဖိတကလုာ်ပေါ့နော်, တၢ်ဖိလံၤဖိခွါတကလုာ်လၢကိးဝဲ aphid, aphid န့ၣ် အဝဲန့ၣ်ဘူၣ်ဝဲ ဘၣ်မနုၤအဝဲဘူၣ်ဝဲဒ်လဲၣ်န့ၣ် aphid ဖိတရၢန့ၣ် အဝဲသ့ၣ်မူတၢ်ဂိၢ်ခါအဆၢကတီၢ်န့ၣ် အဝဲသ့ၣ်မူန့ၣ် လဲၤအိၣ်လၢတၢ်အဘျၢၣ်ညါပူၤနီၤ, တၢ်အဘျၢၣ်ညါပူၤဒီး ဖျါလၢမၤန့ၢ်လၢာ်ပေါ့နော်, ဒီးအဝဲသ့ၣ်မူဘူၣ်ဃာ်ဝဲပာ်ဃာ်ဝဲဒီးလူၤအီၣ်လူၤအီဝဲဂ့ၤဂ့ၤဘၣ်ဘၣ်လီၤ. ဘၣ်မနုၤဘၣ်မၤဝဲဒ်လဲၣ်လဲၣ်န့ၣ် တၢ်လၢ aphid အဝဲန့ၣ်န့ၣ် အီၣ်ဝဲသ့ၣ်အထူၣ်, သ့ၣ်အထူၣ်ဝဲန့ၣ်န့ၣ် ဆှၢပေါ့နော်, သကြားဓာတ်ပေါ့နော်, အံသၣ်ဆၢ အညါပူၤန့ၣ် အထူၣ်အစီသ့ၣ်တဖၣ်အိၣ်အဃိသတးဒီး ဖဲအဝဲသ့ၣ်မူ အ့ၣ်ဆါဆံၣ်ဆါက့ၤအခါန့ၣ် ဖျါလၢ တၢ်လၢ ထွဲလီၤလၢအနီၢ်ကစၢ်ပူၤသ့ၣ်တဖၣ်န့ၣ် ဆှၢဝဲ, ဒီးလၢတၢ်ဖိသ့ၣ်တဖၣ်အဂီၢ် ကဲထီၣ်တၢ်အီၣ်တၢ်အီလၢအန့ၢ်ဂံၢ်န့ၢ်ဘါအဃိသတးဒီး တၢ်သ့ၣ်တဖၣ်န့ၣ် ပာ်ဃာ်ဝဲဘူၣ်ဃာ်ဝဲ aphid အဒူဖိသ့ၣ်တဖၣ်န့ၣ် ပကထံၣ်ဘၣ်လီၤ. တၢ်န့ၣ်အမဲာ်ညါန့ၣ် တၢ်န့ၣ် အဝဲ အိၣ်ဝဲတကလုာ်လီၤ. အိၣ်ဝဲအမံၤလၢ honey pot, honey pot န့ၣ် ဒ်သိး ကနဲစီအသပၢၤပေါ့နော်, ကနဲစီအသပၢၤန့ၣ် တၢ်ဝဲန့ၣ်တကလုာ်န့ၣ် မၤသးဒ်လဲၣ်န့ၣ် မၤသးဟၢဖၢကး, ဟၢဖၢကးန့ၣ် ဘၣ်မနုၤအဃိသတးလဲၣ် အဝဲန့ၣ် ဟးအီၣ်တ့ၢ်ဃာ်ဝဲ ဖီအစီသ့ၣ်တဖၣ် ဖီအဆၢထံသ့ၣ်တဖၣ်ဒီး ဟၢဖၢညါပူၤန့ၣ် ပာ်ဖှိၣ်ဃာ်ဝဲ, ပာ်ဖှိၣ်ဃာ်ဝဲတဘျီန့ၣ် တုၤပှၤ ဆၢကတီၢ်ဘၣ်န့ၣ် လူၤအီၣ်လူၤအီဝဲ အတံၤသကိးသ့ၣ်တဖၣ် ပှၤလၢအိၣ်ကပိာ်ကပၤသ့ၣ်တဖၣ်နီၤ, ဒီးအဝဲအဂီၢ်စ့ၢ်ကီးအီၣ်ဘၣ်ဝဲ လၢလၢလီၢ်လီၢ်န့ၣ် ပကထံၣ်ဘၣ်လီၤ. ဒီးပမ့ၢ်ကွၢ်တၢ်တကလုာ်ဝဲန့ၣ်န့ၣ် ကဲထီၣ်တၢ်ဆိၣ်ဂ့ၤလၢပှၤလၢအကပိာ်ကပၤသ့ၣ်တဖၣ် လီၤလီၤဆီဆီန့ၣ်ဒီး ပတၢ်အိၣ်မူစ့ၢ်ကီး ပကဘၣ်ကဲထီၣ် ပှၤလၢ အဘၣ်ဆိၣ်ဂ့ၤ အမၤဘၣ်ဆိၣ်ဂ့ၤ ဘၣ်ဆိၣ်ဂ့ၤလၢပှၤဂၤကိးဂၤဒဲးအဂီၢ်ကသ့အဂီၢ်န့ၣ် ပကဘၣ်ပာ်သူၣ်ပာ်သးလီၤ. အ့းဖ့းစူးအဆၢဒိၣ် 4 အဆၢဖိ 28, 28 န့ၣ် တဲဝဲဒ်အံၤလီၤ. စးထီၣ်ဖံးအီၣ်မၤအီၣ်တၢ်ဒ်သိးအကလုၢ်အီၣ်အသးသမူလၢတၢ်တီတၢ်လိၤအပူၤ, ဒီးဒ်သိးအဟ့ၣ်မၤစၢၤပှၤဖှီၣ်ဖိယာ်ဖိကသ့ဝဲအဂီၢ်န့ၣ်လီၤ. ပကလုၢ်အီၣ်လုၢ်အီပသး ဒီးတခီန့ၣ် ပကမၤစၢၤစ့ၢ်ကီးပှၤဖှီၣ်ဖိယာ်ဖိ, ပှၤလၢအဆံးကတၢၢ်သ့ၣ်တဖၣ်န့ၣ် လံာ်စီဆှံပာ်ဖျါဝဲအသိးန့ၣ် ကဘၣ်မ့ၢ်တၢ်ဒ်သိးအံၤတကလုာ်လၢအကဲထီၣ်တၢ်ဆိၣ်ဂ့ၤလီၤ. ဧ့ၤဘြံၤအဆၢဒိၣ် 13 အဆၢဖိ 16 န့ၣ် ပာ်ဖျါဝဲဒ်အံၤလီၤ. တဘၣ်သးပ့ၤနီၣ်မၤဂ့ၤတၢ်ဒီး ဟ့ၣ်နီၤတၢ်ဒီးပှၤဂၤတဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ကစၢ်ယွၤအသးလီၤ. ပကဘၣ်လုၢ်အီၣ်လုၢ်အီပှၤဂၤန့ၣ် လံာ်စီဆှံပာ်ဖျါထီၣ်န့ၣ် ပကထံၣ်လီၤ. ပကဒိးန့ၢ်ဘၣ်တၢ်မၤလိဖိန့ၣ်လီၤ. ဒီးတၢ်အရူၢ်အသဲလံခံတခါန့ၣ်မ့ၢ်ဝဲဒၣ် အဝဲသ့ၣ် အိၣ်ဒီးတၢ်ကတဲာ်ကတီၤ, ကတဲာ်ကတီၤသးန့ၣ်လီၤ. ဒီးလံာ်စီဆှံအဆၢဖိ 8 န့ၣ် တဲဝဲဒ်အံၤ, တၢ်သ့ၣ်တဖၣ် တၢ်အိၣ်တြၤအိၣ်သ့ၣ်တဖၣ်န့ၣ် ကတဲာ်ကတီၤပာ်ဖှိၣ်ပာ်တံၤတၢ်လၢတၢ်ဂိၢ်ခါအဂီၢ်လီၤ. ညီနုၢ်တၢ်ဒီးဒွဲၣ်မ့ၢ်နီၤ, ဒွဲၣ်သ့ၣ်တဖၣ်န့ၣ် ပထိၣ်သတြီၤညီနုၢ်မ့ၢ်နီၤ. ဘၣ်ဆၣ်မ့ၢ်ဒွဲၣ်န့ၣ် အဝဲန့ၣ်တၢ်ဂိၢ်ခါအဆၢကတီၢ်န့ၣ် အတၢ်မၤအိၣ်တခါလီၤ. အတၢ်မၤထဲတခါန့ၣ်မ့ၢ်ဝဲမနုၤလဲၣ်န့ၣ် ကဘၣ်သံလီၤ. ဘၣ်မနုၤသးလဲၣ်န့ၣ် အဝဲသ့ၣ်မူ တၢ်ဂိၢ်ခါဆၢကတီၢ်န့ၣ် တၢ်မိၢ်ပှၢ်သ့ၣ်တဖၣ်န့ၣ် တချုးတၢ်ဂိၢ်န့ၣ် အဝဲသ့ၣ်မူ ဆံးထီၣ်ပှၢ်ထီၣ်နီၤ, ဒီးဒံးထီၣ်ဒံးတ့ၢ်ဝဲ, ဒီးအဖိသ့ၣ်တဖၣ်န့ၣ်အိၣ်တ့ၢ်, ဒီးအဝဲသ့ၣ်မူဒုန့ၣ် ခီဖျိလၢတပာ်ဖှိၣ်ပာ်တံၤတဃာ်ဒီး ကတဲာ်ကတီၤတံၤဃာ်တၢ်လီၢ်တၢ်ကျဲအဃိသတး အဝဲသ့ၣ်မူသံလီၤ. ဘၣ်ဆၣ်မ့ၢ်တၢ်ဒုန့ၣ် အဝဲသ့ၣ်မူ ကတဲာ်ကတီၤတံၤဃာ်ဝဲတၢ်လီၢ် ဟီၣ်ခိၣ်ညါပူၤန့ၣ် တၢ်လီၢ်ယိယိသ့ၣ်တဖၣ် လဲၤနုာ်လီၤအိၣ်ဝဲဖဲန့ၣ် ဒီးလၢာ်မ့ၢ်နီၤ, ဒီးအဝဲသ့ၣ်မူစူးရိအိၣ်ဖှိၣ်ပာ်ဖှိၣ်လီၤအသး အိၣ်ဘူးဘူးတံၢ်တံၢ်အဃိသတးဒီးလၢာ်ဘၣ်အီၤဒီး အဝဲသ့ၣ်မူ လဲၤခီဖျိဘၣ်ဝဲ မူဘၣ်ဝဲလၢတၢ်ဂိၢ်ခါဆၢကတီၢ်န့ၣ် ပကထံၣ်ဘၣ်အီၤလီၤ. လၢန့ၣ်အမဲာ်ညါ အဝဲသ့ၣ်မူကတဲာ်ကတီၤဃာ်လၢခံတခါန့ၣ်မ့ၢ်ဝဲဒၣ် လၢအနီၢ်ကစၢ်အပူၤန့ၣ်မ့ၢ်နီၤ တၢ်အထံထွါလီၤတခါလီၤလီၤဆီဆီ, တၢ်ထံထွါန့ၣ် ပကိးလၢ trail pheromone နီၤ, pheromone အဝဲန့ၣ်န့ၣ် ကိးလၢတၢ်အကျဲနီၤ, ပမ့ၢ်ထံၣ်ဝဲလၢတၢ်မံဟါန့ၣ် အကျိၤဖိန့ၣ်အိၣ်တ့ၢ်တခါမၤသး ကမ့ၢ် ယဆိကမိၣ်ကမ့ၢ်ဒၣ် စဲဘူးစဲဘၣ်အသးဖိတစဲးမ့ၢ်နီၤ, ကျိၤအဝဲန့ၣ်န့ၣ် ကျိၤအဝဲန့ၣ်န့ၣ် မၤစၢၤဝဲဒ်အတံၤသကိးသ့ၣ်တဖၣ် အကျဲတကမၣ်ဒ် ကလဲၤတုၤလၢတၢ်အီၣ်အိၣ်လိၤလိၤအဂီၢ်န့ၣ် မၤစၢၤဝဲလီၤ. ကတဲာ်ကတီၤတံၤဃာ်ဝဲန့ၣ် ပကထံၣ်လီၤ. တၢ်လီၤဆီလၢခံတခါစ့ၢ်ကီးအိၣ်လီၤ. မ့ၢ်ဝဲဒၣ် တၢ်သ့ၣ်တဖၣ်န့ၣ် အဝဲသ့ၣ်မူ မ့ၢ်ထံၣ်မ့ၢ်နီၤ, မ့ၢ်ထံၣ်ဝဲထံကျိမ့ၢ် အမဲာ်ညါန့ၣ် ထံမ့ၢ်အိၣ်တခါခါန့ၣ် ပကဆိကမိၣ်လၢအဝဲသ့ၣ်မူပျံၤထံဒီး အဝဲသ့ၣ်မူကက့ၤလီၢ်ခံလီၤ. ဘၣ်ဆၣ်မ့ၢ်န့ၣ်နီၢ်နီၢ်တခီန့ၣ် အဝဲသ့ၣ်မူန့ၣ် မၤဝဲဒ်လဲၣ်န့ၣ် ပာ်ဖှိၣ်လီၤအသး, တဘျီတခီၣ်န့ၣ် မၤဖျၢၣ်လီၤအသးမ့ၢ်နီၤ, ကဲလီၤအသးဒ်သိးဖျၢၣ်ထူ တဘျီဘျီမၤဘ့ၣ်ဘၣ်လီၤအသးတဘျီဒ်သိး တၢ်ကမှံတပူၤမ့ၢ်နီၤ, ဝံၤလီၤအဝဲသ့ၣ်မူဒီးထွံလီၤအသးလၢ သကိးမ့ၢ်နီၤ, ဒီးအစုဖိခီၣ်ဖိန့ၣ်ဝးဝဲဒီး ထံညါပူၤန့ၣ် မၤထွံလီၤအသးဒီး အဝဲသ့ၣ်မူလဲၤတုၤလၢတၢ်လီၢ်လၢအဝဲသ့ၣ်မူအဲၣ်ဒိးလဲၤဝဲန့ၣ် ပကထံၣ်ဘၣ်လီၤ. အဃိသတးဒီး တၢ်ကီတၢ်ခဲမနုၤဂ့ၤမတၤဂ့ၤန့ၣ် အဝဲသ့ၣ်မူအိၣ်ဒီးတၢ်ကတဲာ်ကတီၤသး တၢ်ဃူတၢ်ဖိးဒီးအဝဲသ့ၣ်မူမၤနၢၤဝဲန့ၣ် ပကထံၣ်ဘၣ်န့ၣ်လီၤ. အဃိသတးဒီး ပဝဲပှၤကညီသ့ၣ်တဖၣ်စ့ၢ်ကီး ပဘၣ်အိၣ်ဒီးတၢ်ကတဲာ်ကတီၤလီၤ. ဒီးပမ့ၢ်ကွၢ်လၢ မးသဲအဆၢဒိၣ် 6:19 န့ၣ် ပာ်ဖျါဒ်အံၤလီၤ. အဲၣ်ဒိးဖးဖျါထီၣ်လီၤ. တဘၣ်ပာ်ဖှိၣ်တၢ်ထူးတၢ်တီၤလၢသုဂီၢ်လၢဟီၣ်ခိၣ်ချၢ, ဖဲတၢ်ဖိဃာ်ဒီးထးဃံးမၤဟးဂီၤတၢ်, ဒီးတၢ်ဘျၢၣ်ဖျိတၢ်, ဒီးဟူးန့ၢ်တၢ်အလီၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်တၢ်ထူးတၢ်တီၤလၢသုဂီၢ်လၢမူခိၣ်, ဖဲတၢ်ဖိဃာ်ဒီးထးဃံးမၤဟးဂီၤတသ့ဘၣ်, ဒီးဘၣ် တၢ်ဘျးဘၢဖျိတၢ်ဒီးဟူးန့ၢ်တၢ်တသ့ဘၣ်အလီၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်ထူးတၢ်တီၤအိၣ်အလီၢ်န့ၣ် သုသးကအိၣ်ဝဲဖဲန့ၣ်စ့ၢ်ကီးလီၤ. အဃိသတးဒီးပကဘၣ်ကတဲာ်ကတီၤ, ဒီးပတၢ်ကတဲာ်ကတီၤန့ၣ် ကဘၣ်ဘၣ်ဃးဒၣ်လၢ မူခိၣ်အတၢ်ထူးတၢ်တီၤန့ၣ် ပကဘၣ်သ့ၣ်ညါ, ဒီးပကဘၣ် လၢတၢ်ဆၢကတီၢ်အိၣ်မုၢ်တနံၤအံၤ ပကဘၣ်စးထီၣ်မၤ ဒ်သိး 12 အဂီၢ် ပကဘၣ်ဟ့ၣ်နီၤတၢ်, ပကဘၣ်ဘါထုကဖၣ်တၢ်, ပကဘၣ်စံၣ်တဲၤတဲလီၤတၢ်, ပကဘၣ်အုၣ်သး, လဲၤအိၣ်သကိးဒီးပှၤလၢအဆံးသ့ၣ်တဖၣ်, မၤစၢၤအဝဲသ့ၣ်တဖၣ်, တၢ်တဘၣ်လီၢ်ဘၣ်ဒါသ့ၣ်, ဘၣ်ဘျီးဘၣ်ဒါသ့ၣ်တဖၣ် ပကဘၣ်က့ၤမၤဘၣ်ဘျီးဘၣ်ဒါ, ပကဘၣ်ပီၢ်ယၢ်လီၤသး, ဒီးပကဘၣ်သ့ၣ်ညါပီၢ်ယၢ်လီၤက့ၤပသးန့ၣ် ပကဒိးန့ၢ်ဘၣ်တၢ်မၤလိန့ၣ်လီၤ. ဒီးတၢ်နီၤဖးခံပတီၢ်တတီၤန့ၣ်မ့ၢ်ဝဲဒၣ် ပှၤကၢၣ်ဖိအတၢ်ကီတၢ်ခဲလီၤ. မုၢ်ကၢၣ်ဒုန့ၣ် ပပာ်ဖျါထီၣ်က့ၤတၢ်ဧိၤ အတၢ်ဖံးတၢ်မၤလၢပှဲၤဒီးအကံၢ်အစီသ့ၣ်တဖၣ် လၢအမၤတၢ်ဆူၣ် တခီန့ၣ်ဒုးမ့ၢ်ဝဲဒၣ် အခဲအံၤတၢ်နီၤဖးခံန့ၣ်မ့ၢ်ဝဲဒၣ် ပှၤကၢၣ်ဖိအတၢ်ကီတၢ်ခဲလီၤ. ပမ့ၢ်တဲလၢပှၤကၢၣ်ဖိန့ၣ် တမ့ၢ်ထဲလၢ ပှၤကၢၣ်လၢနီၢ်ခိတၢ်ဖံးတၢ်မၤဘၣ်. ဘၣ်သ့ၣ်သ့ၣ် ပဝဲခဲလၢာ်န့ၣ် ပတၢ်ဖံးတၢ်မၤ ကအါတလၢတၢ်န့ၣ် ပကဲၣ်ဆိးအဃိသတးဒီး လၢတၢ်ဖံးတၢ်မၤဘၣ်ထွဲဒီးကစၢ်ယွၤတၢ်ဖံးတၢ်မၤန့ၣ် ပ balance အီၤ ပထိၣ်ကွၢ်အီၤ ပထိၣ်ဟူအီၤတသ့ဘၣ်ဘၣ်နီၤ ပဖိးမံအီၤတသ့ဘၣ်ဒီး ဘၣ်သ့ၣ်သ့ၣ်န့ၣ် ပကဘၣ်က့ၤ ပဲာ်ဖးနီၤဖးပတၢ်အိၣ်မူန့ၣ်လီၤ. အဃိသတးပှၤပမ့ၢ်ကွၢ်လၢပှၤကၢၣ်ဖိတၢ်ကီတၢ်ခဲတၢ်တခါန့ၣ်မ့ၢ်ဝဲဒၣ် ပှၤကၢၣ်ဖိသ့ၣ်တဖၣ်န့ၣ် ပှၤကၢၣ်ဖိစံးတၢ်န့ၣ် ပှၤလၢအတခူဖံးမၤလၢတၢ် ယွၤအတၢ်မၤသ့ၣ်တဖၣ်န့ၣ် အဝဲသ့ၣ်မူန့ၣ် တၢ်ထိၣ်ဟူးထိၣ်ဂဲၤတအိၣ်ဘၣ် excited ဘၣ်နီၤ အတၢ်သးညါပူၤန့ၣ် တဟူးတၢ်ဂဲၤတအိၣ်နီတမံၤဘၣ်မ့ၢ်နီၤ တၢ်အိၣ်ဝဲတကလုာ်လီၤ. တၢ်ဝဲန့ၣ် ပကိးလၢ slave maker ant တၢ်တကလုာ်လၢအမၢကဲကုၢ်ပှၤမ့ၢ်နီၤ တၢ်တကလုာ်လၢအမၢကဲကုၢ်ပှၤမ့ၢ် ဒီးအဝဲန့ၣ်အနီၢ်ကစၢ်န့ၣ်မ့ၢ်နီၤ အနီၢ်ကစၢ်န့ၣ် ဖျါဃံဖျါလၤဒိၣ်တၢ်ဂ့ၤမၤသးဒ်သိး ငွေရောင်ဖိ silver color စ့အလွဲၢ်ဖိမ့ၢ်နီၤ အဝဲန့ၣ်ဒိၣ်ဒိၣ်သွါသွါ အဝဲဒိၣ်တၢ်ဂ့ၤနကွၢ်အီၤ ဘၣ်ဆၣ်မ့ၢ်န့ၣ် အဝဲအကံၢ်အစီန့ၣ် ဒ်လဲၣ်န့ၣ် အဝဲအမံၤအိၣ်ဝဲဒ်န့ၣ်မ့ၢ်နီၤ ဟးမၢကဲကုၢ်ပှၤစ့ၢ် အဝဲအဘျၢၣ်ညါပူၤန့ၣ် တအိၣ်ဝဲဖဲန့ၣ် လဲၤဟံးလဲၤလၢပှၤအဘျၢၣ်ညါပူၤ လဲၤဟံးန့ၢ်ပှၤအဒံၣ်သ့ၣ်တဖၣ် ဒီးဟဲက့ၤစိာ်ဝဲလၢအအိၣ်အလီၢ် ဟဲက့ၤစိာ်ဝဲအအိၣ်အလီၢ်တဘျီဃီန့ၣ် ဒုးဒံၣ်လီၤဖးလီၤဝဲတဘျီန့ၣ် လၢတၢ်ဖိသ့ၣ်တဖၣ်ဟဲဖးလီၤဒီး မၤတၢ်လၢအဝဲသ့ၣ်မူအဘျၢၣ်အဂီၢ် မၤတၢ်လၢအဝဲသ့ၣ်မူအသွံၣ်အဂီၢ်တဘျီန့ၣ် ကဲဘျုးကဲဖှိၣ်လၢအဝဲသ့ၣ်မူအဂီၢ် တၢ်ဒ်သိးန့ၣ်တကလုာ် တၢ်လၢအဟူးတၢ်ဘျးတၢ်ဒ်သိးအံၤတကလုာ်န့ၣ် အဝဲသ့ၣ်မူအကံၢ်အစီစှၤဒိၣ်မးလီၤ. ပှၤမၤကွၢ် research မ့ၢ်နီၤ တၢ်ဃုထံန့ၣ် ပကထံၣ်လၢ ပလီတပလီညါအူန့ၣ် ပှၤထၢနုာ်ဃာ် တၢ်အဝဲန့ၣ် ဒီးတၢ်ဆၢကိၣ်လိာ်တခါမ့ၢ်နီၤ တၢ်အဝဲအံၤန့ၣ် အကံၢ်အစီတအိၣ်ထဲလဲၣ်န့ၣ် အဝဲတၢ်ဆၢကိၣ်လိာ်န့ၣ် လူၤအီၣ်လူၤအီဝဲအသးသမူဒီးအိၣ်မူဝဲသ့သနာ်က့ အဝဲတလဲၤထီၣ်ဘူၣ်ဝဲဘၣ် အဝဲခီၣ်သံဒၣ်အသးဒ်န့ၣ်လီၤ. လီၤဘၣ်ဆၣ်မနုၤန့ၣ် ဖဲပှၤလဲၤတၢနုာ်လီၤတၢ်လီၢ်အဝဲန့ၣ်မ့ၢ်နီၤ တၢ်သူသူဖိသ့ၣ်တဖၣ်လၢ တၢ်ညီနုၢ်ပထံၣ်သ့ၣ်တဖၣ် တၢ်ယိယိဖိသ့ၣ်တဖၣ် ပှၤထၢနုာ်ခါန့ၣ် အဝဲသ့ၣ်မူန့ၣ် လူၤအီၣ်လူၤအီသးသမူတကးဒံးဘၣ် ကိးတံၤကိးသကိးဒီး ဒီးအဝဲသ့ၣ်မူ ဒုးကဲဘျုးကဲဖှိၣ်ပှၤန့ၣ် ပကထံၣ်ဘၣ်န့ၣ်လီၤ. အဃိသတးဒီး ပတၢ်အိၣ်မူဝံၤစ့ၢ်ကီးန့ၣ် ပှၤလၢ တဲဝဲလၢ excuse မ့ၢ်နီၤ အကြောင်းပြချက်သ့ၣ်တဖၣ်န့ၣ် အိၣ်အမျိုးမျိုး အဒိန့ၣ် ပကထံၣ်လၢကတိၤဒိအဆၢဒိၣ် 22 အဆၢဖိ 13 န့ၣ် ပှၤအကၢၣ်တဂၤအိၣ်ဒၣ်လၢဟံၣ်ပူၤဒီးစံးဝဲဒၣ်, ယမ့ၢ်ဟးထီၣ်ဆူတၢ်ချၢဒီး ခ့ယုၢ်တဒုကမၤသံအံၤဘၣ်ဖုးယၤလီၤ. ယမ့ၢ်ထီၣ်လီၤတၢ်ချၢန့ၣ် တၢ်ကီတၢ်ခဲကအိၣ်, ယမ့ၢ်ထီၣ်လီၤတၢ်ချၢန့ၣ် ကထံၣ်လၢတၢ်တတၢတနၤ, ကထံၣ်လၢမနုၤလဲၣ်, တၢ်ကီတၢ်ခဲဧါ အဃိသတးဒီးပတလဲၤဘၣ်, ဘၣ်သ့ၣ်သ့ၣ်န့ၣ် ပကဆိကမိၣ်န့ၣ်လီၤ. နီၢ်နီၢ်တခီန့ၣ်ဒုန့ၣ် အဒိန့ၣ်နီၤ ပမ့ၢ်လဲၤထီၣ်လီၤတၢ်ချၢဒီး ပမ့ၢ်ကွၢ်ပထံၣ် ပမၤလိဘၣ်တၢ်လၢတၢ်အိၣ်တြၤအိၣ်ဒီး န့ဆၢၣ်တၢ်ကစၢ်ယွၤအတၢ်ပာ် တၢ်တ့သ့ၣ်တဖၣ် ပမ့ၢ်မၤလိတၢ်န့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤဖးဒိၣ်န့ၣ် ပကဘၣ်သ့ၣ်ညါလီၤ. ဒီးပကဘၣ်အိၣ်လၢ တၢ်ကူၣ်ဘၣ်ကူၣ်ဖးသ့, တၢ်ခူဖံးခူမၤ, တၢ်သးစွံကတုၤ, တၢ်ထဲးဂံၢ်ထဲးဘါနီၢ်နီၢ်သပှၢ်ကတၢၢ်န့ၣ်လီၤ. ဒီးပမ့ၢ်တဲလၢတၢ်ဖိသ့ၣ်တဖၣ်န့ၣ် အဝဲသ့ၣ်မူအနီၢ်ကစၢ်စံးဘၣ်ဆၣ်မ့ၢ်န့ၣ် တၢ်လၢအစိာ်ဝဲကဲန့ၣ် တၢ်တမံၤမံၤလၢအစိာ်ဝဲန့ၣ် အဆၣ်မ့ၢ်နီၤ ဆၣ် 20 တုၤအဆၣ် 50 န့ၣ် အဝဲစိာ်ဝဲကဲ တကးဒံးဘၣ် အဝဲသ့ၣ်မူအတၢ်ဃ့ၢ်စၢ်မ့ၢ်န့ၣ် ချ့အီၤလီၤ. တရၣ်ရံၣ်န့ၣ် အဝဲဃ့ၢ်ဝဲ 35 မံလး ချ့ဝဲနီၤ. အဝဲသ့ၣ်ပမ့ၢ်ထံၣ်လၢ ပမ့ၢ်ကွၢ်န့ၣ် အဝဲသ့ၣ်မူန့ၣ်မ့ၢ် super မ့ၢ်နီၤ, super creature လီၤ. ဒီးပဝဲပဂီၢ်န့ၣ် လံာ်စီဆှံတပာ်ဖျါလၢပပှၤကညီသ့ၣ်တဖၣ် ပကကဲလီၤ super သ့ၣ်တဖၣ်, ပှၤစဲးနီသ့ၣ်တဖၣ် အဝဲတပာ်ဖျါဘၣ်. ဘၣ်ဆၣ်မ့ၢ်န့ၣ် အဝဲတဲဝဲလၢပတဘၣ်မ့ၢ်ပှၤလၢအကၢၣ်ဘၣ်, ပကဘၣ်မ့ၢ်အခူဖံးခူမၤလၢအအဲၣ်ယွၤပျံၤယွၤလၢသးဒီဖျၢၣ်ညါန့ၣ် အဝဲပာ်ဃာ်အဃိသတးဒီး ပကဘၣ်မၤလိသပှၢ်ကတၢၢ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤညါအူစၢ်မ့ၢ်န့ၣ် ပကထံၣ်ဘၣ်စီၤပီလူးအတၢ်အိၣ်မူလီၤ. တၢ်ကီတၢ်ခဲအပူၤလီၤဘၣ်ဃိာ်လီၤ. ဘၣ်ဆၣ်မ့ၢ်န့ၣ် လၢတၢ်လီၤဘၣ်ဃိာ်အပူၤန့ၣ် အဝဲကွဲးဝဲလံာ်ဧိၤလဲၢ်ဧိၤ တမၤလၢာ်တၢ်ဆၢကတီၢ်ဘၣ်. တၢ်ကီတၢ်ခဲအပူၤ အခဲအံၤပဝဲအိၣ်လၢတၢ်ကီတၢ်ခဲအပူၤ အဃိသတးဒီး ပမ့ၢ်ဆ့ၣ်နီၤဒီး ပမ့ၢ်အိၣ်ဒီးတၢ်သူၣ်အ့န့သးဘိဘိ ပအိၣ်လၢတၢ်သးပာ်ဖှိၣ်သ့ၣ်တဖၣ်အပူၤဒီး ကမ့ၢ်တၢ်ကလီကလီလီၤ. ပအိၣ်ဒီးတၢ်သူၣ် သူတမုာ်သးတမုာ်တခီခီ ဘၣ်ဆၣ်မနုၤန့ၣ် ပတဘၣ်မၤထူၣ်စှၤလီၤပတၢ်ဖံးတၢ်မၤ ပက့ၤပစီလၢပကမၤယွၤအတၢ်မၤဘၣ်. ပကဘၣ်မၤအါထီၣ်အါထီၣ် ကိးနံၤကိးနၤကိးဒီးဆၢကတီၢ် ပကဘၣ်ရ့လီၤပသးဒီးယွၤ ပကဘၣ်ဖးလံာ်စီဆှံ ပဘၣ်ထုကဖၣ်ထီဘိထီဘိန့ၣ် မ့ၢ်တၢ်မၤလိဖိလၢယအဲၣ်ဒိးဟ့ၣ်နီၤလီၤလၢမုၢ်မဆါတနံၤညါအံၤန့ၣ်လီၤ. မ်ပပှၤဂီၢ်မုၢ် ကဒိးန့ၢ်ဘၣ် တၢ်ဂံၢ်တၢ်ဘါ တၢ်ဆိၣ်ဂ့ၤလၢပှဲၤခီဖျိလၢ တၢ်ဖိသ့ၣ်တဖၣ်အတၢ်အိၣ်မူန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. မ်ယွၤဆိၣ်ဂ့ၤဘၣ် ပှၤလၢအကွၢ်တၢ်သ့ၣ်တဖၣ်ခဲလၢာ်မ့ၢ်ဂ့ၤ, ကစၢ်ဒီးကစၢ်ယွၤအဘျုးဖုၣ်ဖိဒီး ကအိၣ်လၢသု လီၤစိၤလီၤထီ ထီဘိန့ၣ် မ့ၢ်တၢ်ဆၢဂ့ၤထုကဖၣ်လီၤ. တၢ်ဘျုးဒိၣ်မးလီၤ.